နံၤညါအံၤ ယကတဲန့ၢ်သုတၢ်ကစီၣ် ဒီးတၢ်ကစီၣ်န့ၣ်ဟးထီၣ်ဝဲဒၣ်လၢ 25 သီ 26, 27 ဖဲန့ၣ်နီၤ, ဖဲန့ၣ် တၢ်ကစီၣ်န့ၣ်ဟးထီၣ်ဝဲဖဲန့ၣ်, ဒီးပသ့ၣ်ညါဘၣ်ဝဲဒၣ်လၢ BGF လၢအဟူးဂဲၤဝဲဖဲ တၢ်အီၣ်ပျ့ၤဒီးကမၤမိၢ်ဒီးဖၣ်ပူၣ်အဘၢၣ်စၢၤ လၢတၢ်လီၢ်ဖဲန့ၣ်သ့ၣ်တဖၣ်, ကမၤမိၢ်ဒီးဖၣ်ပူၣ်အဘၢၣ်စၢၤ ပယီၤ BGF လၢအဟူးဂဲၤဖဲန့ၣ်မ့ၢ်ဝဲဒၣ် ဖဲစးထီၣ်ဖဲကတၢၢ်တံၤတလီၤလၢကမၤမိၢ်န့ၣ် ပသ့ၣ်ညါဘၣ်လၢ BGF ဟူးဂဲၤဖဲတၢ်အီၣ်ပျ့ၤဟီၣ်ကဝီၤသ့ၣ်တဖၣ်န့ၣ် ပသ့ၣ်ညါဝဲလၢအမ့ၢ်ဝဲဒၣ် BGF သုးရ့ၣ် 1014 ဘၣ်တၢ်တီခိၣ်ရိၣ်မဲအီၤလၢ ဗိုလ်မှူးကြီး န့ၣ် ပသ့ၣ်ညါဘၣ်ဒ်န့ၣ်လီၤ. ဒီးဖဲန့ၣ်အဆၢကတီၢ်ဒီး ပသ့ၣ်ညါဘၣ်လၢသဝီဖိတဂၤအမံၤလၢကၠီၤဖါဒါ ဒီး အမံၤလၢကၠီၤဖါဒါအိၣ်လၢလၢၢ်ကွဲ ဒီးကလဲၤကွံာ်အီၣ်တၢ်လၢကမၤမိၢ်အဆၢကတီၢ်, ဒီး BGF အိၣ်လၢအအိၣ်ဖဲန့ၣ်သ့ၣ်တဖၣ် ဖီၣ်တံၢ်အဝဲသ့ၣ်, ဖီၣ်တံၢ်အီၤ ဒီးစၢဃာ်အီၤ, ဒီးလၢခံန့ၣ် ပသ့ၣ်ညါဘၣ်လၢသီခါ, သီခါလဲၤအုၣ်က့ၤခီၣ်က့ၤအီၤဒီး ဘၣ်တၢ်ပျၢ်ကွံာ်အီၤန့ၣ် ပသ့ၣ်ညါဘၣ်ဒ်န့ၣ်လီၤ. ဒီးခံတီၤတတီၤန့ၣ် မ့ၢ်ဒၣ် BGF 1014 စ့ၢ်ကီးလီၤ လၢထံသဒီထးကရူၢ် ဘူၣ်သိၣ်ကီၢ်ဆၣ်အပူၤစ့ၢ်ကီး, ဒီးပသ့ၣ်ညါဘၣ်လၢ BGF လၢအဟူးဂဲၤဝဲဒၣ်ဖဲ ဖီထံခုၣ် ဘၣ်တၢ်တီခိၣ်ရိၣ်မဲစ့ၢ်ကီးလၢ ဗိုလ်မှူးကြီး လီၤ. ဒီးအဃိန့ၣ် ပထံၣ်ဘၣ်လၢအဝဲန့ၣ် ပ့ၤဝဲချံထိ ဒီးမၤအါထီၣ်သုးဂံၢ်ဘါ, ဒီးလၢန့ၣ်အမဲာ်ညါခဲ ပသ့ၣ်ညါအါထီၣ်ဒီးတၢ်ကစီၣ်တခါလၢအဝဲပ့ၤချံဒီးပျဲချံန့ၣ်တုၤလီၤဝဲဒၣ်ဖဲ ကဘၣ်လဲၤတုၤဖဲကၠီၤကလိက့ၢ်ကျီၤတၢ်လီၢ်ဖဲန့ၣ်လီၤ. ဒီးကလီၤဆူၣ်လၢ်န့ၣ် တၢ်တဟ့ၣ်လီၤခွဲးဘၣ်. ဒီးလၢန့ၣ်အမဲာ်ညါဒူဖိသဝီဖိလၢအဟူးဂဲၤအလဲၤဃုအီၣ်ဃာ်အီၣ် အလဲၤထီၣ်က့ၤလီၤဖဲန့ၣ်စ့ၢ်ကီး လဲၤဝဲတသ့က့ၤဝဲတသ့လၢၤဘၣ်န့ၣ် ပသ့ၣ်ညါလၢ BGF ဖဲန့ၣ်သ့ၣ်တဖၣ် တြီဃာ်ဝဲဒူဖိသဝီဖိဖဲန့ၣ်လီၤ. ဒီးလၢန့ၣ်အမဲာ်ညါပထံၣ်ဘၣ်ဒီးလၢ BGF လၢအဟူးဂဲၤသ့ၣ်တဖၣ်ဖဲန့ၣ်န့ၣ် တၢ်ပညိၣ်တၢ်တိာ်ပာ်အိၣ်ဝဲဒၣ်လၢ ခါဆူမဲာ်ညါကဟဲထီၣ်သုးအီၣ်သးလၢမဲာ်ပြံးဟီၣ်ကဝီၤ, ဒီးပသ့ၣ်ညါဘၣ်လၢ လီၢ်ကဝီၤတနီၤပာ်ဖျါန့ၢ်ပဝဲဒၣ်ဒ်န့ၣ်လီၤ. ဒီးတၢ်ကစီၣ်ခံခါတခါလၢပမၤန့ၢ် ပဟံးန့ၢ်က့ၤအီၤလၢမုၢ်တြီၤညူအတၢ်ကစီၣ်အပူၤ, ဒီးအဃိန့ၣ် ယအဲၣ်ဒိးဒုးနၢ်ဟူစ့ၢ်ကီးဒီပုၢ်ဒီဝဲၢ်လၢ မုၢ်တြီၤညူအတၢ်ကစီၣ် တဆံးတက့ၢ်န့ၣ်လီၤ. ဖဲလါ December 25 သီနံၤ 2021 ဂီၤခီ 7 နၣ်ရံၣ် ဖဲ 9 နၣ်ရံၣ်အဆၢကတီၢ် ပယီၤသုးဒီး BGF ဟံးကျဲတၢ်ဘံၣ်တၢ်ဘၢ ဒီးခးလီၤကျိဖးဒိၣ် ဖဲထွံၣ်သံအုၣ်နီၤ, ဒီးကျိဖးဒိၣ်ကျိဖိအါမး, ဒီးခးဝဲစ့ၢ်ကီးဝဲကျိဖးဒိၣ်အဖျၢၣ် 30 ဃၣ်ဃၣ် ဒီးကျိဖိအါအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး တနံၤကတီၢ် တနံၤဃီအတီၢ်ပူၤ သုးပယီၤသုးဒီး BGF သုး အိၣ်သူၣ်လီၤအသး အိၣ်သူၣ်လီၤအသးဖဲဒွဲၣ်လိကီၢ်ဆၣ် ထံသဘျုၣ်ထးကရူၢ်အပူၤ, ထံသဘျုၣ်ထးကရူၢ် ဒီးတၤသူခံဟီၣ်ကဝီၤ ခးလီၤစ့ၢ်ကီးကျိဖးဒိၣ်သၢဖျၢၣ် ဆူဘျၢၣ်ပၢၤသဝီပူၤန့ၣ် ပသ့ၣ်ညါဘၣ်မုၢ်တြီၤညူအတၢ်ကစီၣ်ပာ်ဖျါဝဲဒ်န့ၣ်လီၤ. ဒီးတၢ်ဆၢကတီၢ်ခဲအံၤန့ၣ် ပသ့ၣ်ညါလၢ BGF လၢအဟူးဂဲၤဖဲန့ၣ်သ့ၣ်တဖၣ်န့ၣ်မ့ၢ်ဝဲဒၣ် ဘၣ်တၢ်တီခိၣ်ရိၣ်မဲအီၤခဲလၢာ်န့ၣ် မ့ၢ်ဒၣ် ဗိုလ်မှူးကြီး န့ၣ်လီၤ. ဒီးခဲအံၤန့ၣ် ဗိုလ်မှူးကြီး ပမ့ၢ်ကွၢ် ဗိုလ်မှူးကြီး အတၢ်ဟူးတၢ်ဂဲၤခဲလၢာ်ခဲဆ့န့ၣ်မ့ၢ်ဒၣ် ဒီးပယီၤန့ၣ်မ့ၢ်ဝဲဒၣ်တၢ်မၤဘၣ်ဒိဝဲဒၣ်ဒူဖိသဝီဖိတၢ်ခွဲးတၢ်ယာ်ဒီးဒူဖိသဝီဖိ ခွဲးယာ် အကလုာ်ကလုာ်လၢတၢ်ဃုအီၣ်ဃာ်အီၣ်, ဒီးမ့ၢ်တၢ်မၤဘၣ်ဒိစ့ၢ်ကီးဒူဖိသဝီဖိသ့ၣ်တဖၣ်လၢ တၢ်မၤပျံၤမၤဖုးစ့ၢ်ကီးအဝဲသ့ၣ်တဖၣ်လၢ ဒ်သိးသုတဟးထီၣ်က့ၤလီၤတဂ့ၤ, ဒီးဘၣ်မနုၤဃိလၢအဝဲသ့ၣ်ဘၣ်တၢ်မၤ ပမ့ၢ်က့ၤကွၢ်က့ၤတကပၤဟီန့ၣ် ပထံၣ်ဘၣ်လၢ လီၢ်ကဝီၤစးထီၣ်ဖဲဒၣ်ဒွဲၣ်လိကီၢ်ဆၣ်ဒီးတုၤလီၤလၢ ဘူၣ်သိၣ်ကီၢ်ဆၣ်အပူၤန့ၣ် ဘၣ်တၢ်တီခိၣ်ရိၣ်မဲ BGF 1014 သ့ၣ်တဖၣ် ဟူးဂဲၤဒီးတၢ်တီခိၣ်ရိၣ်မဲအီၤမ့ၢ်ဒၣ် ဗိုလ်မှူးကြီး တဂၤလီၤ. ဘၣ်ဆၣ်သနာ်က့ ပထံၣ်ဘၣ်လၢအဝဲသ့ၣ်တဖၣ် ဟူးဂဲၤဝဲဒၣ်ဒီး မၤဘၣ်ဒိဝဲဒၣ်ဒူဖိသဝီဖိအခွဲးအယာ် ဒီးမၤဘၣ်ဒိဝဲဒူဖိသဝီဖိအတၢ်ဃုအီၣ်ဃာ်အီၣ် ဒီးဒူဖိသဝီဖိသ့ၣ်တဖၣ်ဘၣ်ပျံၤဘၣ်ဖုးတၢ် ဒီးအဝဲသ့ၣ်တခီမ့မ့ၢ် BGF တခီ တဲဒူဖိသဝီ စိာ်ဆှၢဒူဖိသဝီဖိလၢ အကဲကီၢ်သူလ့ၤတၢ်မဲာ်ချံ KNLA တၢ်မဲာ်ချံ KNU တၢ်မဲာ်ချံအဃိသတးဒီး ဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် ဘၣ်ပျံၤဘၣ်ဖုးတၢ်လၢဟးဝဲတသ့လဲၤဝဲတသ့လၢၤဘၣ် လၢတၢ်ဃုအီၣ်ဃာ်အီၣ်ကတီၢ် ဒီးလၢတၢ်လုၢ်အီၣ်သးသမူစ့ၢ်ကီး ကဲထီၣ်ဝဲဒၣ်တၢ်ကီတၢ်ခဲလၢအဝဲသ့ၣ်အတၢ်လဲၤတၢ်က့ၤန့ၣ်လီၤ. ဒီးလၢန့ၣ်အမဲာ်ညါပထံၣ်ဘၣ်ဒီးလၢ BGF လၢအဟူးဂဲၤသ့ၣ်တဖၣ်ဒီး ပမ့ၢ်ကွၢ်တမ့ၢ်ထဲန့ၣ် တမ့ၢ်မးပယီၤဘၣ်, မ့ၢ်စ့ၢ်ကီးပှၤကညီဘၣ်ဆၣ်သနာ်က့ အတၢ်ဟူးတၢ်ဂဲၤတမံၤဃီဒီးပယီၤအဃိသတးဒီး ပသ့ၣ်ညါလၢဒ့တကိးဒ့အီၣ်လိာ်သး ညၣ်တကိးညၣ်အီၣ်လိာ်သး ဒီးတၢ်ဆၢကတီၢ်ဘၣ်ဝဲလံဝဲလၢပှၤသးပှၢ်စံးဝဲဒၣ် တၢ်ကတိၤဒိန့ၣ် ဘၣ်တုၤဝဲလၢတၢ်ဆၢကတီၢ်ခဲအံၤန့ၣ် ပသ့ၣ်ညါဝဲဒ်န့ၣ်လီၤ.